ဘၣ်ဒိလိာ်ဃီ ပှၤဒါမ့ၢ်ဒိန့ၣ် ထံၣ်ဘၣ်ကီးဒဲး, ဖီဘျီက့ၤကွၢ်လီၤက့ၤတၢ်ဂီၤဒ်မ့ၢ်စး, အမ့ၢ်လၢ ပကိးဟံၣ်နီၤ, အဝဲဝါသိးဒီးဝဲလၢပသိးမး, မ့ၢ်သိးဒီးလၢပသိး, တၢ်အီၣ်စီၣ်နီၤ, ဝဲဝါကညီတၢ်အီၣ်စုစုလီၤမး, တမ့ၢ်သၣ်ညါအံၤထံ ဆီဒံၣ်, ဆီဒံၣ်မ့ၢ်ပျၢ်ကမ့ၢ်, အဝဲအံၤဒ် မ့ၢ်ဒၣ်ယဘျီမၤဒီးဝဲဒၣ်, ဝဲသးစ့န့ၣ်မ့ၢ်ထံၣ်ဒီးန့ၣ်, ယကိးနၤဖဲအံၤလံနတဟဲဘၣ်န့ၣ်အံၤ, ကိးလၢကိးဆဲနီၤ, ဖဲအံၤဝဲဆါဆိကမိၣ်ပာ်အံၤ, ဖဲန့ၣ်လီၤ, ကီးဆံဖဲ ဒ်မုၢ်နီၢ်သးဒ်, ပဟဲအီၣ်တလါတဘျီလီၤမး ပဟဲအီၣ်မးမး ဘၣ်သ့ၣ်ဝၤကွၢ်မၤသး တဂ့ၤယဘၣ်မ့ၢ်, ဘၣ်ကွၢ်လၢတၢ်အိၣ်သးမးနီၤ, တၢ်ခါန့ၣ်ဝၤနၢ်ပၢၢ်လီၤမး ပဟဲအီၣ်မ့ၢ်ဝၤဟံၣ်မ့ၢ် ဘၣ်ဟဲအီၣ်တဘျီခီလီၤမး, ညါထံတန့ၢ်သၣ်တၢ်ရဲၣ် ဝၤအိၣ်ဝ့ၢ်ပူၤဒီးအီၣ်ဘၣ်, နလဲၤအီၣ်လၢဝ့ၢ်ပူၤအံၤ နနဲၣ်လၢ 3 မၢ 4 မၢလံ, နီၢ်စ့က့ၤ, နအီၣ်တၢ်သိးန့ၣ် ဝၤသိးဝဲယကဘၣ်, ယတဲအီၤယပဆါလံ, ယထံၣ်ဆီဒံၣ်ဟီအံၤ, တၢ်သိးအီၤလၢတၢ်အဲၣ်တၢ်ကွံလီၤမး ပယီၤတဲဝဲဒၣ် စေတနာ, စေတနာ, ဝေဒနာ, စေတနာ န့ၣ် ဝေဒနာ, ခဲကမး, ပမ့ၢ်အီၣ်မးနီၤ, ပမ့ၢ်အီၣ်မး ပကဒိဒီးတီၢ်ဝဲနီၤ, အိၣ်ခိးကွၢ်လၢပမ့ၢ်အီၣ်မး, မ့ၢ်လီၤဆွဲၣ်နီၤ, တၢ်ဝံၣ်မး, ဆီဒံၣ်, တဲနၤဒ်မုၢ်လဲၤအီၤသကိးအံၤမ့ၢ်န့ၣ်, တန့ၢ်သးအံၤမၤဆံးဆံးတဂၤ ဆံးကွဲလၢ မ့ၢ်ဒီးဖဲန့ၣ်, နဝဲ, ယမ့ၢ်ကိးနၤန့ၣ် နမၤဆံးအမံးနံးမံးနံး ဆံးခီနၤဒၣ်န့ၣ် ယဝံၤဒီးနံၤန့ၣ်, အခီလီၤမၤဒူအီၤမူကထါ, ယဘျိဒီးယမူတန့ၢ်သးမံမံမံ ယမိၢ်မံမံခဲလၢာ်, ထီၣ်ညါဒီးတန့ၢ်သး ပကဒိပကအီၣ်လီၤ, ယၤ အဒူ, နသုမ့ၢ်လီၤယကိးတဂၤလီၤ, နသုမ့ၢ်လီၤယကိးတဂၤလီၤမး, အဒူ ပှၤဒါမ့ၢ်ဒိန့ၣ် ထံၣ်ဘၣ်ကီးဒဲး, ဖီဘျီက့ၤကွၢ်လီၤက့ၤတၢ်ဂီၤဒ်မ့ၢ်စး, မၤသးဆိကမိၣ် က့ၤကွၢ်လီၤတၢ်ဘၣ်မး, ဘူးဘၣ်, ဒ်စၢ် စိတ်ပျော်တယ်, တမ့ၢ်လၢပဂၤကိးဝဲနီၤ, ဒ်ဟဲလၢတၢ်မၤလိဘၣ်, ငါဘံဘလ့, အိ ငါခူဘ့ၣ်, ငါဘံဘံဘလ့, အဝံၤမ့ၢ်, အဝံၤမ့ၢ်, ဝံၤနီၤ, တၢ်ဟဲဘၣ်ဟဲအီၣ်မ့ၤလၢ ဆွဲဘျီခီလီၤမး, တဘျီမး, ကတၢၢ်တဘျီအံၤလီၤနီၤ, ကလီၤဝါတဲဝဲ the first time နီၤ, ညါအံၤထံတကွၢ်လဲၣ်, မိၢ်န့ၣ်လီၤ ညါအံၤထံတကွၢ်လဲၣ်. ဘၣ်လဲၣ်ဒၣ် ပစခါယိ လုံကၠိယိမး ငါမျိုးမဟုတ် ငါမနော် တလၢဒ်မုၢ်ဟံးမးတသ့ၣ်ညါဘၣ်, ညါ Christmas ယၤဆှၢဖိသၣ်လၢန့ၣ်, နဟဲကတၢ်အုၣ်ဘၣ်ဒီးယတသ့ၣ်ညါဘၣ်, တၢ်လၢညါပအိၣ်တ့ၢ်န့ၣ် မိၢ်ဟံၣ်တဖျၢၣ်, ဘျီကၠီၤသးဟံၣ်, ကၠီၤသးဟံၣ်တၢ်လီၢ်လီၢ်, အလီၢ်လီၢ်လီၤ, တၢ်အလီၢ်လီၢ်သ့ၣ်ညါဝဲ မ့ၢ် မ့ၢ်မတၤလဲၣ်, ခိၣ်နၢ်မိၢ်,